ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါအံၤန့ၣ်ဒီး ယလဲၤထံၣ်န့ၢ်ဝဲတၢ်ကစီၣ်တခါနီၤ လၢ karenkicnews.org အဝဲ ကွဲးလီၤဝဲဒၣ်န့ၣ်လၢမဟါလံနီၤ, ဘၣ်အဝံသးစူၤကွဲးလီၤဝဲဖဲတနံၤညါအံၤလီၤ. ဖဲတနံၤညါအံၤလီၤ တဲဝဲ ဘၣ်ဆၣ်နာ်က့ အတၢ်ကစီၣ်န့ၣ် ကွဲးလီၤဝဲဒၣ်န့ၣ် ဆိကမိၣ်သးမ့ၢ်လၢမဟါတနံၤလံနီၤ, ဒီး post လီၤဝဲဒၣ်ဖဲမဂီၤနီၤ, KIC အတၢ်ကစီၣ် အခိၣ်တီန့ၣ် ကွဲးဝဲဒၣ်ဒ်အံၤ, တကီခါတၢ်ခးလိာ်သးကဲထီၣ်အဖီခိၣ် ကညီဖီၣ်စုကဝဲၤကဒဲကဒဲကထံၣ်လိာ်တဲသကိးတၢ်နီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ, ပထံၣ်ဘၣ်လၢမ့ၢ်စဲဃဲၤနီၤ တၢ်ဆၢကတီၢ်မုၢ်မဆါတနံၤညါအံၤနီၤ ကညီဖီၣ်စုကဝဲၤကဒဲကဒဲလီၤနီၤ, ခးလီၤအသးပတီၢ်တုၤလၢတၢ်သံတၢ်ပှၢ်နီၤ, သံန့ၣ် တမ့ၢ်လၢတဂၤခံဂၤဘၣ် သံတဘျုးဆံညါ, ယဆိကမိၣ်မ့ၢ်ပာ်ဖှိၣ်ပာ်ဖှိၣ်ခဲလၢာ်ကအိၣ်လၢကယၤညါနီၤ, အဝဲန့ၣ်ကညီဖိကဒဲကဒဲလီၤနီၤ, ဘၣ်ဆၣ်နာ်က့ဒီး ခီဖျိလၢနၤအိၣ်တပၤယၤအိၣ်တပၤ အဃိသတးဒီးန့ၣ်ဒီး သူၣ်တမုာ်သးတမုာ်လီၤသးဘၣ်နီၤ, ကဲထီၣ်က့ၤဝဲဒၣ်တၢ်အ့ၣ်လိာ်ဆိးက့လိာ်န့ၣ်လီၤ. အဃိသတးန့ၣ်ဒီး ခီဖျိလၢတၢ်ဂ့ၢ်တခါအံၤ တဲဝဲဒၣ်အသုဝဲသ့ၣ်တဖၣ်န့ၣ် ကမၤဝဲဒၣ်တၢ်ထံၣ်လိာ်သးနီၤ, ကတဲသကိးဝဲဒၣ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ကွဲးဝဲဒၣ်ဒ်အံၤနီၤ, လါယူၤ 14 သီ ခီပညီဖဲမဟါတနံၤ 2021 KIC အတၢ်ကစီၣ်တဲဝဲဒၣ်ဘၣ်ထွဲ ဒီးတၢ်ဒုးကဲထီၣ်လၢကညီဖီၣ်စုကဝဲၤကဒဲကဒဲအဘၢၣ်စၢၤတၢ်ဂ့ၢ်တဖၣ်အံၤ လၢခဲမုၢ်ဆ့ၣ်လါယူၤ 15 သီ အခီပညီန့ၣ်ဒီး အဝဲဒၣ်တနံၤညါအံၤလီၤနီၤ, လါယူၤ 15 သီအနံၤ ကညီဖီၣ်စုကဝဲၤခိၣ်နၢ်ဒိၣ်ထီတဖၣ် ကမၤဝဲဒၣ်တၢ်ထံၣ်လိာ်တၢၣ်ပီၣ်တဲသကိးတခါ ဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တၢ်ပၢဟီၣ်ကဝီၤတၢ်လီၢ်တတီၤအပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်လီၢ်တၢ်ကျဲလၢကထံၣ်လိာ်သးကတၢၣ်ပီၣ်တၢၣ်ပီသကိးန့ၣ် တကွဲးဖျါဘၣ် ဘၣ်ဆၣ်နာ်က့ဒီး ပတဘၣ်သးသ့ၣ်ညါက့ဘၣ်နီၤ, တၢ်လၢအရ့ဒိၣ်ကတၢၢ်န့ၣ် အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်တီၤလၢတနံၤညါအံၤ အသုဝဲသ့ၣ်တဖၣ်န့ၣ် ကတဲသကိးဝဲဒၣ်တၢ်ဂ့ၢ်တၢ်ကျိၤနီၤ, ဘၣ်ထွဲဘၣ်ဃးလိာ်သးဒီးတၢ်ဖ့ၣ်ဆၢတၢ်ခးလိာ်သးသ့ၣ်တဖၣ်အံၤ အဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဆူမဲာ်ညါ တဲဝဲတၢ်အိၣ်ဖှိၣ်အဝဲအံၤနီၤ, ပှၤရိဖှိၣ်ဃူဖိးကညီဖီၣ်စုကဝဲၤကမံးတံာ် တီခိၣ်ရိၣ်မဲဝဲ ဒီးကွဲမုာ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် KNLA, ကညီသုးခိးကီၢ်ဆၢ BGF, တၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA, ဒီး KNU KNLA PC သုးခိၣ်နၢ်ဒိၣ်ထီတဖၣ်အဂ့ၢ်န့ၣ် ကမံးတံာ်လံာ်ကွဲမုာ်ပူၤဖျါဝဲန့ၣ်လီၤ. ခီပညီတၢ်အိၣ်ဖှိၣ်တဝီညါအံၤဒီး ကကွဲဝဲဒၣ် KNLA, ကကွဲဝဲဒၣ် BGF, ကကွဲဝဲဒၣ် DKBA, ကကွဲဃုာ်စ့ၢ်ကီးဝဲဒၣ်ဒီး PC သ့ၣ်တဖၣ်န့ၣ်လီၤ. အခီပညီန့ၣ် အိၣ်ဒီးတၢ်ကရၢကရိတခါမ့ၢ်နီၤ လၢ အဝဲဒၣ် ဒုးအိၣ်ထီၣ်ပာ်စၢၤဝဲဒၣ် တတီၤဖိညါလံ, ဖးယံာ်ညါလံ, လၢခိၣ်နၢ်သ့ၣ်တဖၣ်န့ၣ် အဝဲကွဲဝဲဒၣ် ကညီလၢအဖီၣ်စုကဝဲၤသ့ၣ်တဖၣ်အံၤ လၢကဟဲထံၣ်လိာ်သးကတိၤသကိးတၢ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ် လၢအကဲထီၣ်သးသ့ၣ်တဖၣ်န့ၣ်လီၤ. နီၣ်ဝံၤဘျီန့ၣ် တဲဝဲဒၣ်ဒ် ဘၣ်ထွဲဒီးတၢ်ဂ့ၢ်အံၤ ဃူဖိးကမံးတံာ်အနဲၣ်ရွဲၣ်ပဒိၣ်စီၤအီၣ်မီၣ်အ့ စံးဝဲ, ခဲအံၤ ပဝဲကညီဖီၣ်စုကဝဲၤ ဒီးပ KNLA တဖၣ်အဘၢၣ်စၢၤ တၢ်ဘၣ်ဂ့ၤဂူာ်ဟဲအိၣ်ထီၣ် ဒီးတၢ်သံတၢ်ပှၢ်ဟဲအိၣ်ထီၣ်ဒ်အံၤအဖီခိၣ် ပမ့ၢ်တအိၣ်ဖှိၣ်တၢၣ်ပီၣ်တဲသကိးတခါခါဒီး အပတီၢ်မ့ၢ်ထီထီၣ်ခီဒု တဂ့ၤလၢပပှၤကညီဖိအဂီၢ်ဘၣ်မ့ၢ်နီၤ. ခီဖျိလၢ တၢ်ဘၣ်ဂ့ၤဂူာ်အိၣ်ထီၣ်လၢ BGF ဒီး KNLA သုးက့ယဲၢ်, သုးက့တၢ, သုးက့သၢ, ဒီးသုးက့ဃု တၢ်ဂ့ၢ်အဖီခိၣ်အလီၢ်အိၣ်လၢပကဘၣ်ထံၣ်လိာ်သး ဒီးတၢ်ဂ့ၢ်ကိၢ်ကိၢ်ဂီၤဂီၤလၢအဟဲကဲထီၣ်သးခဲအံၤန့ၣ် ကဘၣ်ဘှါစဲလီၤ ဘၣ်ဘှါစဲလီၤဒ်လဲၣ်န့ၣ် မ့ၢ်တၢ်ကိးဝဲဒၣ်တၢ်အိၣ်ဖှိၣ်လီၤ. အဂ့ၢ်န့ၣ် စံးဘၣ် KIC န့ၣ်လီၤ. အဝဲအံၤန့ၣ်ဒီး ခိၣ်နၢ်တဂၤနီၤ ကိးဝဲဒၣ်လၢပဒိၣ်စီၤအီၣ်မီၣ်အ့ နီၤ အဝဲဒၣ်ကိးဝဲဒၣ်တၢ်အိၣ်ဖှိၣ်တဘျီညါအံၤနီၤ ခီဖျိလၢအဝဲဒၣ်အိၣ်ဒီးမူဒါ နီၤ လၢအိၣ်ဒီးတၢ်စိတၢ်ကမီၤ လၢကွဲဝဲဒၣ်ပှၤသ့ၣ်တဖၣ်အံၤ သ့ဒီးန့ၢ်နီၤ အဃိသတးန့ၣ်ဒီး ပကတဲတ့ၢ်မးလၢတၢ်ဘၣ်ဂ့ၤဂူာ်ကဲထီၣ်န့ၣ် တဲဝဲဒၣ်လၢသုးက့ယဲၢ်, သုးက့တၢ, သုးက့သၢ ဒီးသုးက့ဃုသ့ၣ်တဖၣ်နီၤ တဲဝဲဒၣ်လၢမ့ၢ်တကိးတၢ်အိၣ်ဖှိၣ်ဘၣ်နီၤ မ့ၢ်တ ရဲၣ်ကျဲၤဘှါရှဲ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်ဘၣ်အံၤန့ၣ် တၢ်ဂ့ၢ်ဝဲအံၤ ကဖးထီဖးယွဲၢ် လဲၤအသးတကတၢၢ်တကတးဘၣ်သ့န့ၣ်လီၤ. မ့မ့ၢ်လၢသုးက့ယဲၢ် မ့မ့ၢ်လၢသုးက့တၢ သုးက့သၢ ယဆိကမိၣ်သးလၢပ KNLA ဒုးတဲတဘၣ်ဘၣ်နီၤ မ့ၢ်လိၣ်လၢပ အိၣ်ဒီးတၢ်ရ့လိာ်သး ဒီးအသူဝဲအါန့ၢ်ပှၤဂၤအဃိသတးန့ၣ်ဒီး ပနၢ်ပၢၢ်သူဝဲအါတစဲးဖိ အနီၢ်ကီၢ်န့ၣ် ပဝဲဒၣ်ပကီၢ်သူလ့ၤန့ၣ် မ့ၢ်တဲလၢတၢ်ကတိၤလၢာ်န့ၣ် ဝံသးစူၤတၢ်ဃဲၤဃဲၤညါက့ၤ ပှၤမ့ၢ်တဟဲဆဲးတိ ပှၤမ့ၢ်တဟဲဆဲးခွဲးဘၣ် ယဆိကမိၣ်သးလၢ ပ KNLA လၢကလဲၤဃုဆိပှၤတၢ်က့ၣ်န့ၣ်ဒုး ယဆိကမိၣ်သးလၢတအိၣ်ဘၣ်တဲညီလိၤလိၤ သုးက့လၢပယၢၤထီၣ်အမံၤသ့ၣ်တဖၣ်န့ၣ် အိၣ်ဒၣ်တၢ် ပှၤဟဲဆဲးတိ ပှၤဟဲဆဲးခွဲးအီၤ ပှၤဟဲဃုအီၤတၢ်က့ၣ် ကိးမုၢ်နံၤကိးမုၢ်နံၤ အဃိသတးဒီးန့ၣ် လၢတၢ်ဒီသဒၢလိာ်သးဒီးတၢ်ကဘၣ်အိၣ်ဝဲ ပှၤဟဲယါနၤထုးထုး ပှၤဟဲဆှၢထီၣ်သုးထုးထုး နခိးကွၢ်ဒီးနခိးဒဲစု မတဂၤလဲၣ်ကမၤဝဲဒၣ် ပှၤတမၤဘၣ်. အဃိသတးဒီးန့ၣ်ဒီး တၢ်လၢအရ့ဒိၣ်ကတၢၢ်န့ၣ် တၢ်ဒီသဒၢလီၤနီၢ်ကစၢ်သးန့ၣ် တၢ်ခီၣ်ဆၢကဘၣ်အိၣ်လီၤနီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ် ဖီၣ်စုကဝဲၤကရူၢ်ကရၢတၢ်အိၣ်ဖှိၣ်အံၤ KNLA တီခိၣ်ရိၣ်မဲ ဒီးကွဲမုာ်ဝဲဒၣ် KNU KNLA PC တကပၤ သုးခိၣ်ကျၢၢ်ဒိၣ်စိ စီၤထီၣ်လ့ သုးခိးကီၢ်ဆၢ BGF န့ၣ် သုးခိၣ်ဒိၣ်စိ စီၤဆံၣ်သူး ဒီး DKBA တကပၤ သုးခိၣ်ကျၢၢ်ဒိၣ်စိ စီၤမိၤၡ့ တကးဒံးဘၣ်အမဲာ်ညါ ပှၤလၢအိၣ်ဒီးလီၢ်လၤ လၢအဆၢတဲာ်တၢ်သ့ ဃုာ်ဒီးပှၤဟ့ၣ်ကူၣ်တၢ်ဂ့ၤတဖၣ်န့ၣ်လီၤ. အခီပညီန့ၣ်ဒီး လၢ PC မ့ၢ်ဂ့ၤ, လၢ KNLA မ့ၢ်ဂ့ၤ, လၢ BGF မ့ၢ်ဂ့ၤ, လၢ DKBA မ့ၢ်ဂ့ၤ, ခိၣ်နၢ်လၢအဒိၣ်ထီသ့ၣ်တဖၣ် ဒ်သိးဒီးယၢၤထီၣ်အမံၤဖဲမုၢ်ကၢၢ်အသိးန့ၣ် ပှၤသ့ၣ်တဖၣ်န့ၣ် ကဟဲထီၣ်ဝဲဒၣ်တၢ်အိၣ်ဖှိၣ်တဘျီညါအံၤန့ၣ်လီၤ. ဂ့ၤလီၤ. မ့မ့ၢ်လၢတၢ်ထံၣ် တၢ်တၢၣ်ပီၣ်သကိးသ့ၣ်တဖၣ် အဝဲန့ၣ်မ့ၢ်တၢ်လၢအဂ့ၤလီၤ. ဘၣ်မနုၤအဃိသတးလဲၣ်န့ၣ် ဒ်သိးဒ်တဲမုၢ်ကီၢ်န့ၣ်လီၤနီၤ, အိၣ်တဂၤတပူၤ အိၣ်တဂၤတတီၤ တၢ်ထံၣ်တဂၤတမံၤ တၢ်ထံၣ်တဂၤတမျိုး ဒီးပှၤတနီၤကတဲလၢအဝဲတဒူၣ်ဒီးဘၣ်လီၤသးဒီးပယီၤ အဝဲဒူၣ်ဒီးကွၢ်ပယီၤတမုာ်ဘၣ် အဝဲတဒူၣ်ဒီးတကနၣ်ဃုာ်နီတကပၤဘၣ်. အဃိသတးန့ၣ်ဒီး ဘံဘူစၢၤသၢကယါပာ်လၢအအဲၣ်ပယီၤဒူၣ်ဒီး ပှၤမ့ၢ်မၢလီၤဒီးဘၣ်ဟဲ ဘၣ်ဟဲခး ကန့ၣ်မး လၢအအိၣ်ဒၣ်ဝဲတဒူၣ်န့ၣ်ဒီး အတမျိုးကဒီးက့ၤ တမံၤဂ့ၤတလါဂ့ၤခီန့ၣ်ဒီး ပကခိးကွၢ်ကွၢ် ယဆိကမိၣ်သးလၢ တၢ်အိၣ်ဖှိၣ်တဘျီညါအံၤန့ၣ်ဒီး ပကတဲတ့ၢ်မးလၢ ပကနၢ်ဟူက့ၤ တၢ်လၢ အကဟဲပၢၢ်ထီၣ်ကဒါက့ၤလၢခံလီၤ. အခီပညီ တၢ်အိၣ်ဖှိၣ်တၢၣ်ပီၣ်သကိးမ့ၢ်ဝံၤန့ၣ် ယဆိကမိၣ်သးလၢတၢ်ကစီၣ်န့ၣ် လၢ KIC ယဆိကမိၣ်သးလၢအကဘၣ်ဟးထီၣ်ဒၣ်ခီ ဘၣ်မနုၤအဃိသတးလဲၣ် အဝဲကဲပှၤအိးထီၣ်တၢ်ဂ့ၢ်တခါအံၤ ဒီးယဆိကမိၣ်သးလၢ တၢ်အိၣ်ဖှိၣ်ရိဖှိၣ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤမ့ၢ်ဝံၤမ့ၢ်တဲာ်န့ၣ် တၢ်ဆၢတဲာ်ဟဲထီၣ်ဒ်လဲၣ် ယဆိကမိၣ်သးလၢပကဘၣ်အိၣ်ခိးပာ်သူၣ်ပာ်သး ပကဘၣ်ခိးကွၢ်ကဒီးဝဲဒၣ်လၢ KIC အတၢ်ကစီၣ်ကပာ်ဖျါထီၣ်ကဒီးဝဲဒၣ်တဘျီန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်စးထီၣ်ဖဲလါ February 1 သီ သုးမီၤစိရိၤဟံးန့ၢ်ဆူၣ်ကွံာ် တၢ်စိတၢ်ကမီၤအလီၢ်ခံ ကညီဒီကလုာ်စၢဖှိၣ်ကရၢ KNU သုးက့ယဲၢ် သုးက့တၢ သုးက့သၢ ဟီၣ်ကဝီၤတဖၣ်အပူၤ သုးမီၤစိရိၤအသုးဒီး KNLA သုးကရူၢ်တဖၣ်အဘၢၣ်စၢၤတၢ်ဒုးကဲထီၣ်အိၣ်ဝဲအဘျီလၢအကယၤညါအသိး တၢ်ခးလိာ်သးကဲထီၣ်စ့ၢ်ကီး ဒီး BGF သုးတဖၣ် ဒီးဖဲန့ၣ် BGF အပှၤသံအါအါဂီၢ်ဂီၢ်ဟဲအိၣ်ထီၣ်ဝဲန့ၣ်လီၤ. ဒီးတၢ်မၤဘၣ်က့ၤဧါ, တၢ်နကဲပှၤကညီဒီးနသ့ၣ်ညါလီၤသးလၢနကဲပှၤကညီ, ဒီးတၢ်နမၤသကိးတၢ်ဒုးဒၣ်အံၤနီၤ တမ့ၢ်လၢပပာ်ဒ့ၣ်ပာ်ကမၣ်နၤဘၣ် ဘၣ်ဆၣ်နာ်က့ဒီးန့ၣ်ဒီးတၢ် နဟဲထီၣ်လၢသုးက့ယဲၢ်အတၢ်ပၢ, နဟဲထီၣ်လၢသုးက့သၢ, သုးက့တၢသ့ၣ်တဖၣ်အတၢ်ပၢ နမ့ၢ်လဲၤလၢတယၢ်ဝ့ၤန့ၣ် ဆိကမိၣ်သးလၢပှၤတမၤနၤနီတမံၤဘၣ်ကါနၤ မ့မ့ၢ်လၢနလဲၤပိာ်လိာ်သးခံဒီးနခွါပယီၤဒုးကဲထီၣ်ဘၣ်တၢ်တခါန့ၣ်နီၤ ပှၤထံၣ်နၤဒုး ဒီးတၢ်နပယီၤဟဲလၢပှၤကညီသုးအတၢ်လီၢ်ဒုး တမ့ၢ်လၢကဟဲဖုလဲၤဖုသူနၤဘၣ် အိၣ်ကဟဲခးနၤလီၤ. အဃိသတးန့ၣ်ဒီး ပှၤကဘၣ်ခးဆၢကဒါက့ၤနၤလီၤ. တၢ်တခါန့ၣ် ဝံသးစူၤလီၤတတဲလၢအဂ့ၢ်အါဘၣ် ခဲကီးကဘၣ်ပှၤနၢ်တနီၤ တဘၣ်ပှၤနၢ်ဘၣ်တနီၤ ကန့ၣ်မ့ၢ်နီၤ. ဒ်န့ၣ်အသိး တဲဝဲဒၣ်ဖဲတလါအံၤ လါယူၤထီၣ်သီအခါစ့ၢ်ကီး KNU သုးက့ဃု တၢ်ပၢဟီၣ်ကဝီၤအပူၤ DKBA ထုးဖးသးကရူၢ် ဒီး သုးကီၣ်ကး အခီပညီပယီၤသုးန့ၣ်သုန့ၣ် ဒီးပယီၤသုး ဒီး BGF သုးပာ်ဖှိၣ်တဖၣ်အဘၢၣ်စၢၤတၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်, ဒီးတၢ်ဒုးတဘျီအံၤန့ၣ် အပူၤ BGF အပှၤသုးဖိသံအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးခးလိာ်သးဒုးသံဒၣ်ခီ တၢ်တခါန့ၣ်နီၤ ဒီးကွဲးဝဲဒၣ်ထဲ BGF အသံဒီးပယီၤကတကွဲးဝဲဒၣ်သံလဲၣ်, မ့ၢ်ပယီၤနီၣ်ထီၣ်ဖၢပံာ်ထဲ BGF တပာ်ဃီဧါ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤနီၤ အဝဲအံၤကဲဝဲဒၣ်တၢ်ကစီၣ်တခါ လၢဒုးသ့ၣ်ညါတမူတကိးသ့ၣ်တဖၣ်ဒီးလၢအကတၢၢ်န့ၣ် ကွဲးဝဲဒၣ်ဒ်အံၤ, တၢ်ရိဖှိၣ်ဃူဖိးကညီဖီၣ်စုကဝဲၤကမံးတံာ်အံၤ ဘၣ်တၢ်ဒုးအိၣ်ထီၣ်အီၤ ဒုးအိၣ်ထီၣ်ဝဲ လၢကညီဖီၣ်စုကဝဲၤကရူၢ်ဃုဒူၣ် ဖဲ 2013 ဖးယံာ်လံ 13 ခါ 21 လံ လါမ့ၤ 28 သီအနံၤန့ၣ်လီၤ. ဘၣ်တၢ်ဒုးအိၣ်ထီၣ်အီၤလၢတၢ်ပညိၣ်ခီန့ၣ် ဒ်သိးကညီဖီၣ်စုကဝဲၤကရူၢ်ကဒဲကဒဲအဘၢၣ်စၢၤ တၢ်ခးလိာ်သးသုတကဲထီၣ်တဂ့ၤအဂီၢ် ဒီးတၢ်ကဒီသဒၢကသံၣ်မူၤဘှီးတၢ်ဂ့ၢ်တဖၣ်အဂ့ၢ်န့ၣ်လီၤ. အတၢ်ပညိၣ်န့ၣ်အိၣ်ဝဲဒၣ် အကျၢၤကျၢၤန့ၣ် အိၣ်ဝဲဒၣ်ခံထံၣ်နီၤ တိခိၣ်တထံၣ်န့ၣ် ဒ်သိးဒီးကညီဖီၣ်စုကဝဲၤသ့ၣ်တဖၣ်န့ၣ် သုတခးလိာ်သးတဂ့ၤ ခံခါတခါန့ၣ် ဒ်သိးဒီးကဒီသဒၢဝဲဒၣ်ကသံၣ်မူၤဘှီးန့ၣ်လီၤ. အဝဲန့ၣ် ကမံးတံာ်တဖုအံၤဘၣ်တၢ်ဒုးအိၣ်ထီၣ်အီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢအဝဲ KIC ကွဲးလီၤဝဲဒၣ်လၢမုၢ်တဂီၤညါအံၤ ဒီးယဟံးန့ၢ် ဒီးယဟဲဒုးသ့ၣ်ညါကဒါက့ၤ တမူတကိးသ့ၣ်တဖၣ်န့ၣ်လီၤ. မ်အဝဲဒၣ် ပကခိးကွၢ်လၢ်ဘၣ်သကိး တၢ်ဂ့ၢ်တၢ်ကျိၤ လၢသုဝဲသ့ၣ်တဖၣ်ကအိၣ်ဖှိၣ်သကိးဝဲဒၣ်တနံၤညါအံၤ မ့ၢ်ကဒိးန့ၢ်ဘၣ်တၢ်စံးဆၢ ကဟဲထီၣ်ဒ်လဲၣ်တကပၤလဲၣ်. အဃိသတးန့ၣ် ပကခိးကွၢ် ဒီးဝံၤဘျီန့ၣ် ဖဲတၢ်စံးဆၢ ဖဲတၢ်ဆၢတဲာ်သ့ၣ်တဖၣ် ကဲထီၣ်ဝံၤအလီၢ်ခံန့ၣ် ပခိးကနၣ်ကွၢ် လၢ BGF တပၤန့ၣ် ကတဲဝဲဒၣ်ဒ်လဲၣ် လၢ DKBA တပၤဃီန့ၣ် ကတဲဝဲဒၣ်ဒ်လဲၣ်, လၢ PC တကပၤန့ၣ် ကတဲဝဲဒၣ်ဒ်လဲၣ်, ဒီးလၢပကီၢ်သူလ့ၤတကပၤ ကတဲဝဲဒၣ်ဒ်လဲၣ်, ယဆိကမိၣ်လၢပကဘၣ်ပာ်သူၣ်ပာ်သးသကိးနီၤ, ဒီးမ်တၢ်အိၣ်ဖှိၣ်တဘျီညါအံၤ သုတမ့ၢ် ပကတဲဒ်လဲၣ် ယိၤတဲဝဲဒၣ် การเอาใจ နီၤ, မၤမုာ်လၢန့ၣ်တပာ်သး ပကတဲဒ်လဲၣ်နီၤ, မၤမုာ်လၢအဝဲတပာ်သးဝံၤဘျီန့ၣ်ဒီး ဟဲတဲဆါကဒီးလၢအဝဲတကပၤ ပတဘၣ်သးနၢ်ဟူဒ်န့ၣ်ဘၣ်နီၤ, အခီပညီန့ၣ် ကဘၣ်အိၣ်ဒီး တၢ်ဆၢတဲာ်မ့ၢ်ဟဲထီၣ်တခါခါန့ၣ် သုတဘၣ်ဒိဆါပဝဲဒၣ် KNLA တဂ့ၤ တဲညီလိၤလိၤနီၤ, ခဲကီးမၤမုာ် BGF သးဟ့ၣ်တၢ်ဒိ အဝဲဒၣ်ဆီၣ်ဘံၣ်ဆီၣ်ဘၢကဒါလၢကီၢ်သူလ့ၤ ကကန့ၣ်ဒၣ်တကဲထီၣ်က့ၤဘၣ်အီၤနီၤ, ဘၣ်မတၤလဲၣ် ပဝဲဒၣ်ပကဲကရၢမိၢ်ပှၢ်နီၤ, ပအိၣ်ဒီးပတၢ်ဆၢတဲာ်လီၤပသးနီၤ, ပအိၣ်ဒီးပ ယိၤတဲဝဲဒၣ် จุดยืน မ့ၢ်နီၤ, လီၤတံၢ်လီၤဆဲးလီၤ လၢပကမၤတၢ်လၢပပှၤကလုာ်အဂီၢ် ပကဒီသဒၢ ပတၢ်လီၢ်တၢ်ကျဲနီၤ, မ့မ့ၢ်အိၣ်ဖှိၣ်ဟ့ၣ်တၢ်ဒိတၢ်လီၤ တၢ်အိၣ်ဖှိၣ်ဟဲထီၣ် တၢ်အိၣ်ဖှိၣ်တၢ်ဆၢတဲာ်ဟဲထီၣ် အါ မ့ၢ်ထံၣ်ပ BGF မ့ၢ်ဟဲပၢၢ်ထီၣ်န့ၣ်နီၤ ပကဘၣ်မၤအီၤနီတမံၤတဂ့ၤ, မ့မ့ၢ်ကန့ၣ် မ့ၢ်ဘၣ်ကလိာ်ညါက မ့ၢ်ဟဲထီၣ်လၢတယါဝ့ၤဒုး ဆိကမိၣ်သးလၢပှၤတမၤနီတမံၤဘၣ်နီၤ, မ့မ့ၢ်လၢတယါတဝ့ၤဘၣ်ဒုး ယဆိကမိၣ်သးလၢတကဲထီၣ်ဘၣ်. အဃိသတးဒီးန့ၣ် တၢ်ဆၢတဲာ်မ့ၢ်ဟဲထီၣ်ဘၣ်ဖုးကန့ၣ်န့ၣ် တၢ်ဒဲးဘးတုၤအိၣ်ပဝဲဒၣ်ကီၢ်သူလ့ၤလီၤ တဲညီလိၤလိၤ, ခဲကီးပကဘၣ်ဒိ ပကသံခီလီၤလီၤလီၤ, ပှၤဟဲတုၤလၢနမဲာ်ညါနခးတန့ၢ်ဘၣ်ဃး တၢ်တခါန့ၣ် ယတူၢ်တန့ၢ်ဘၣ်, ယတဲလိၤလိၤလီၤ ပနၢ်ဟူဘၣ်တဘျုးဘျီညါလံ တၢ်ကန့ၣ်န့ၣ်နီၤ. အဝဲန့ၣ် မ့ၢ်ဝဲဒၣ် KIC အတၢ်ကစီၣ်ကွဲးပာ်ဖျါထီၣ်ဝဲဒၣ်ဒီးဒုးသ့ၣ်ညါတမူတကိးသ့ၣ်တဖၣ်ဒီးယနီၢ်ကစၢ်ဒၣ်ယဲနီၤ တဲအါထီၣ်တနီၤစ့ၢ်ကီး ဝံသးစူၤလီၤ. ဒုးသ့ၣ်ညါတမူတကိးသ့ၣ်တဖၣ်တဂီၤညါထဲအံၤလီၤ. တၢ်ဘျုးလီၤ.